ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဂၤဒဲး, တဂီၤညါအံၤန့ၣ် ယအိၣ်ဒီးတၢ်ကစီၣ်လၢအကဲထီၣ်ဝဲဒၣ်သးလၢယိၤကီၢ်တခါ, မ့ၢ်တၢ်ကစီၣ်တခါလၢလီၤပျံၤလီၤဖုးဒိၣ်မး, တၢ်ကစီၣ်တခါအံၤန့ၣ် အမံၤဒိၣ်မးလၢကီၢ်ကၠီၣ်တဲၣ်ခဲခါအံၤန့ၣ်, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Thairath Online နီၤ အဝဲကွဲးလီၤဝဲဒၣ် တၢ်ကစီၣ်တခါအံၤန့ၣ် ဖဲမဟါတနံၤ ဖဲလါထီၣ် 9 သီ, 2024 တၢ်ဆၢကတီၢ်မုၢ်ဃ့ၢ်လီၤ 5 နၣ်ရံၣ် 5 ပနံး, အဝဲန့ၣ်မ့ၢ်ဝဲဒၣ်မုၢ်နံၤမုၢ်သီ, တၢ်ကစီၣ်ဃီန့ၣ် ကွဲးဝဲဒၣ်အခိၣ်တီဒ်အံၤ တဲဝဲဒၣ်လၢ สุดโหด ลูกชายหลอกพ่อน้องสาว ลงหีบเหล็ก น้ำถ่วงน้ำ ดับทั้งเป็นสองศพ တဲဝဲဒၣ်လၢ ဖိခွါတဂၤ အဝဲဒၣ် လီဝဲဒၣ်လံၣ်ဝဲဒၣ်အပၢ်ဒီးအဒ့မုၣ် မၢတၢ်လဲၤမံနီၤလၢ အဝဲဒၣ် သ့ၣ်တၢ်ထးခံဖျၢၣ်အပူၤ, ခီပညီန့ၣ် မၢမံနီၤတဂၤတဖျၢၣ်, ဝံၤဘျီန့ၣ်ဒီး ကၢလီၤဝဲဒၣ်သ့ၣ်တၢ်ထးန့ၣ်လၢထံကျါ, ဖဲပှၤခံဂၤန့ၣ် လ့ၤကဒ့ဒံးဒီး ကၢလီၤဝဲဒၣ်လၢထံကျါဘျီတၢ်သံဝဲဒၣ်န့ၣ် တဲဝဲ, အဃိသတးန့ၣ် ဒ်သိးယတဲန့ၣ်လီၤ မ့ၢ်တၢ်ကစီၣ်လၢလီၤပျံၤလီၤဖုးဒိၣ်မး, ပှၤလ့ၤကဒ့ နဆွံလီၤလၢသ့ၣ်တၢ်ထးပူၤ နကၢလီၤလၢထံကျါဒုးသံဝဲသ့, တချုးလၢသံဘၣ်ဒီး ပှၤတယာ်ကွၢ်ဘၣ်ဂဲၤပျုၢ်ဂဲၤဆှး လီၤပျံၤလီၤဖုးဒိၣ်မး, တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲတၢ်ဂ့ၢ်ကဲထီၣ်သး လၢပှၤပိာ်ခွါတဂၤ အသးအိၣ်ဝဲဒၣ် 35 နံၣ် အဝဲန့ၣ်တၢ်ကစီၣ်ခိၣ်တီဖီလာ် လဲၤမၢလီၤဝဲဒၣ်မၢပှၤတ့န့ၢ်အီၤသ့ၣ်တၢ်ထးန့ၣ်ခံဖျၢၣ်, ပကိးလၢအကၠူသ့ၣ်သ့လီၤ, ခံဖျၢၣ်တဲဝဲဒၣ်, ဝံၤဘျီန့ၣ်ဒီး လၢခံဘျီန့ၣ် အဝဲလီဝဲဒၣ် အပၢ်ဒီးအဒ့မုၣ်န့ၣ် လဲၤလၢထံတမၢ အကပၤတဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး လံၣ်ဝဲဒၣ် အပၢ်ဒီးအဒ့မုၣ်န့ၣ် မၢလဲၤမံနီၤ လၢသ့ၣ်တၢ်ထးပူၤန့ၣ် ဝံၤဘျီန့ၣ်ဒီး ပလီၤတံၢ်ဃာ်ဝဲဒၣ် လၢတၢ်ချၢန့ၣ် ကၢလီၤဝဲဒၣ်လၢထံကျါသုဘၣ်န့ၣ် တဲဝဲ သံဝဲဒၣ်ခံဂၤလၢာ်န့ၣ်, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပၢၤကီၢ်လူၤဃုသ့ၣ်ညါဝဲဒၣ် မ့ၢ်ဘၣ်မၤဝဲဒၣ်ကကါအံၤ လၢမနုၤအဃိလဲၣ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီအဖီလာ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, ဖဲလါထီၣ် 8 သီတဲဝဲဒၣ်, ဖဲမုၢ်နၤခီ 11 နၣ်ရံၣ်န့ၣ် ပၢၤကီၢ်န့ၣ်ဒီးဒိးန့ၢ်ဘၣ်ဝဲဒၣ် တၢ်ဂ့ၢ် လၢပှၤသဝီဖိတဲဘၣ်အီၤ ထံၣ်ဘၣ်ဝဲဒၣ်ကါတဘ့ၣ်လဲၤပတုာ်ဝဲဒၣ် လၢအဝဲထံတမၢကပၤ, တၢ်လီၢ်န့ၣ်လၢ สกลนคร လၢယိၤကီၢ် လိၤလၢဖးအံစးတကပၤန့ၣ် တဲဝဲဒၣ်ထံၣ်ဝဲဒၣ်ပှၤနီၣ်ကါန့ၣ်ဒီး မၤသးတလီၤနးဘၣ်တဲဝဲဒၣ်ဒ်န့ၣ်, အဃိန့ၣ်ဒီးတုၤမ့ၢ်လၢပၢၤကီၢ်ဒိးန့ၢ်ဘၣ်ဝဲဒၣ် တၢ်တဲပျးအီၤဒ်န့ၣ်ဘျီ အသုဝဲသ့ၣ်တဖၣ်လဲၤဝဲဒၣ်ဆူတၢ်လီၢ်လၢပှၤတဲဘၣ်အီၤအလီၢ်န့ၣ်လီၤ. လဲၤတုၤဒၣ်ဘျီန့ၣ်ဒီး ထံၣ်ဝဲဒၣ်ပှၤပိာ်ခွါတဂၤ အမံၤဝဲဒၣ်လၢ ဝရူး ဒ့းဖူမံ အသးအိၣ်ဝဲဒၣ် 35 နံၣ် မ့ၢ်ပှၤအိၣ်သဝီ ตำบลสว่าง อำเภอสว่างแดนดิน จังหวัดสกลนคร ဖဲန့ၣ်အခါန့ၣ်ဒီး ပၢၤကီၢ်သံကွၢ်သံဒိးအီၤ ဝံၤဘျီန့ၣ် ထံၣ်ဘၣ်ဝဲဒၣ်လၢအဝဲ အိၣ်စ့ၢ်ကီးဒီးထးဘ့ၣ်ပှၢ် ထးဒီဘ့ၣ်ပာ်လီၤဃာ်ဝဲဒၣ်ဖဲ ထံတမၢကပၤန့ၣ် ဖဲန့ၣ်န့ၣ် အိၣ်ဘူးလိာ်သးဒီးတၢ်ပိာ်ခွါအမံၤလၢဝရူးတဂၤန့ၣ်လီၤ. ဝံၤဘျီန့ၣ်ဒီး ပၢၤကီၢ်လဲၤတုၤဘျီန့ၣ်ဒီး ဟးလ့ဝ့ၢ်လ့ဝီၤ တၢ်လ့ဝ့ၢ်လ့ဝီၤကွၢ်အံၤ လၢထံကျါတိဝဲဒၣ် သ့ၣ်တၢ်ထးခံဖျၢၣ်လီၤစုၣ်လၢထံကျါတဲဝဲဒၣ်ဒ်န့ၣ် ကယီၤဝဲဒၣ် 3 မ့တမ့န့ၣ် ကဘၣ်ဝဲဒၣ် တမ့န့ၣ် ကဘၣ်တမီၢ်အံၤက တဂီၤကံလး, တဂီၤကံလး ကထီန့ၢ်ကံလးတစဲးဖိ, ခဲလၢာ်န့ၣ်ဒီး ကဘၣ်ဝဲသၢဂီၤကံလး ဖးယီၤဖိညါ, အဃိသတးန့ၣ်ဒီး ကိးဝဲဒၣ်ပှၤမၤစၢၤတၢ်သ့ၣ်တဖၣ်န့ၣ် မ့ၢ်ဟဲယူၤကွၢ်ထံၣ် မ့ၢ်မတၤဒုးအိၣ်လၢတၢ်ခံဖျၢၣ်န့ၣ်အပူၤလဲၣ် တဲဝဲဒၣ်. ဝံၤဘျီန့ၣ်ဒီး တုၤမ့ၢ်လၢပှၤဟဲယူၤတၢ်ဘျီဒီး ထံၣ်ဝဲဒၣ်န့ၣ် လၢတၢ်ကိးပူၤန့ၣ်ဒီး အိၣ်ဝဲဒၣ်ဒီးပှၤခံဂၤ သံဝဲဒၣ်လံ တဲဝဲဒၣ်အိၣ်လၢကၠူပူၤန့ၣ်, လၢတၢ်ချၢန့ၣ်ဒီး ဘၣ်တၢ်ကးတံာ်ဃာ်ဝဲဒၣ် ကျၢၤမုဆူကလာ်, တဲဝဲတိခိၣ်တဖျၢၣ်န့ၣ်ဒီး ထံၣ်ဝဲဒၣ် ပှၤလၢအသံန့ၣ် ကဲဝဲဒၣ်ပိာ်ခွါ သ့ၣ်ညါက့ၤဝဲဒၣ်အမံၤလၢခံန့ၣ် ပှၤလၢအသံတဂၤန့ၣ် မံၤဝဲဒၣ်လၢ ပြယၣ် ဒ့းဖူမံ အသးအိၣ် 66 နံၣ် အိၣ်ဟံၣ်တဖျၢၣ်ဃီဒီးတၢ်ပိာ်ခွါလၢပှၤဖီၣ်အီၣ်ချုးတဂၤန့ၣ်လီၤ. ဝံၤဘျီခံဖျၢၣ်တဖျၢၣ်န့ၣ် ထံၣ်ဝဲဒၣ်တၢ်ပိာ်မုၣ်တဂၤ သ့ၣ်ညါဘၣ်က့ၤဝဲလၢခံ အမံၤလၢ ဖၠၣ်ဖ့ၣ် ဒ့းဖူမံ အသးအိၣ်ဝဲဒၣ် 33 နံၣ် မ့ၢ်ဝဲဒၣ် ပှၤလၢတၢ်ဖီၣ်အီၣ်ချုးတဂၤန့ၣ် အဒ့မုၣ်လီၤ တဲဝဲဒၣ်ဒ်န့ၣ်. အဃိသတး ပှၤဘၣ်ကရီထုးထီၣ်ကွံာ်ဝဲဒၣ်ပှၤခံဂၤန့ၣ် ဒ်သိးဒီး ကလူၤဃိထံက့ၤတၢ်ဂ့ၢ်တၢ်ကျိၤလၢလီၤတံၢ်လီၤဆဲးန့ၣ်လီၤ. ဝံၤဘျီန့ၣ်ဒီး ပၢၤကီၢ်န့ၣ် သံကွၢ်သံဒိးဝဲဒၣ်ဝရူး ပှၤလၢ အကၢလီၤဝဲဒၣ်အပၢ်ဒီးအဒ့မုၣ်ခံဂၤလၢထံကျါအံၤန့ၣ် သံကွၢ်သံဒိးယံာ်ထီၣ်ယံာ်ထီၣ်ဘျီဒီး အဝဲအၢၣ်လီၤဝဲတဲဝဲဒၣ်သးလီၤ. သးမ့ၢ်ပှၤလၢ ကူၣ်ထီၣ်ဖးလီၤတၢ်တခါအံၤလီၤ. ဘျီသးကၢလီၤလၢထံကျါန့ၣ် ဝံၤဘျီန့ၣ်တဲဝဲဒၣ် သ့ၣ်တၢ်ထးခံဖျၢၣ်အံၤန့ၣ် သးလဲၤမၢလီၤအီၤ special နီၤ လၢဆဲအပူၤ ဒ်သိးဒီးအဝဲဒၣ် ပှၤအိၣ်ဒီးပှၤလီၤတံၢ်ဃာ်တၢ်လၢ တၢ်ချၢတဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ပှၤသံကွၢ်သံဒိးဘျီန့ၣ် တဲဝဲတဲတၢ် မၤသးဒ်သိးဒီးခိၣ်ခိၣ်ခံခံ နီၤ တအဲၣ်လီၤနး တအဲၣ်လီၤတံၢ်လီၤဆဲးဒိၣ်ဒိၣ်ဘၣ်. အဃိသတးန့ၣ်ဒီး မၤတဘၣ်ဘၣ် တမံၤဂ့ၤတလၢ်ဂ့ၤန့ၣ်ဒုး တၢ်ကမၣ်လၢမၤသံပှၤကညီန့ၣ်ဒုး အတၢ်မူးတၢ်ရၤအိၣ်လီၤတံၢ်လီၤဆဲးလံ. အဃိသတးန့ၣ်ဒီး ပှၤက့ၤကွံဝဲဒၣ်အီၤလၢ ပၢၤကီၢ်ရူသုးဘၣ်န့ၣ် တဲဝဲဒၣ် ဝံၤဘျီန့ၣ်ဒီး တၢ်လီၢ်ဖဲန့ၣ်န့ၣ် တဲဝဲဒၣ် လၢအဝဲလဲၤစုၣ်လီၤသံကွံာ်ဝဲအပၢ်ဒီးအဒ့မုၣ်န့ၣ် မ့ၢ်ဝဲဒၣ်တၢ်လီၢ်လၢ အကဲထံတမၢနီၤ ပှၤပာ်ဃာ်ထံအလီၢ် ဒူသဝီသူဝဲဒၣ်လၢကသူဝဲ ထံဒီသဝီအဂီၢ်နီၤ ဖဲန့ၣ်န့ၣ်ဒီးတဲဝဲဒၣ်လၢ ထံၣ်ဘၣ်ဝဲဒၣ်ဒ်သိးဒီးယတဲန့ၣ်နီၤ ထးဘ့ၣ်ပှၢ်လၢပာ်လီၤဃာ်ဝဲဒၣ်ကၠူနီၤ လၢတၢ်ဖီခိၣ်အလိၤ ဝံၤဘျီန့ၣ်ဒီး အဝဲဒၣ်ပှၤလဲၤသံကွၢ်သံဒိးဝဲ နီၤ သဝီသးပှၢ်ဘၣ်ဃးဒီးတၢ်ဂ့ၢ်တခါအံၤ သဝီသးပှၢ်န့ၣ် တဲဝဲအတိခိၣ်န့ၣ် ပှၤသဝီဖိထံၣ်ဆိဝဲဒၣ်လံ တဲဝဲဒၣ်လၢမုၢ်တချုးဟါဒံးဘၣ်လံ. ဖဲန့ၣ်န့ၣ်ဒီး တဲဝဲဒၣ်ထံၣ်ဃာ်ပှၤလဲၤပာ်လီၤဝဲဒၣ်ပှၤကၠူ အဝဲသ့ၣ်တၢ်ထးဖဲန့ၣ်န့ၣ် ခံဖျၢၣ် အိၣ်ဖဲထံကျိ အိၣ်ဖဲအဝဲဒၣ် ထံတမၢကၢၢ်နံၤန့ၣ်လီၤ တဲဝဲ. အဃိသတးဒီးန့ၣ်ဒီး ပှၤဒိဃာ်တၢ်ဂီၤချုးအိၣ်က့ၤ တိခိၣ်န့ၣ် သးတဆိကမိၣ်တၢ်နီတမံၤဘၣ်နီၤ သးဆိကမိၣ်သးမ့ၢ်လၢ ဃ့ထီၣ်တၢ်မၤစၢၤနီၤ လၢပှၤ ဘျီၣ်ကရူၢ်ဖိသ့ၣ်တဖၣ်အိၣ်န့ၣ်နီၤ ဘၣ်ဃးဒီးဒူသဝီနီၤ အတၢ်လိၣ်တၢ်ဆှါ ဘၣ်ဃးဒီးထံဒီးနိတကပၤန့ၣ် ဆိကမိၣ်သးမ့ၢ်အကဲဝဲ ကရူၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤဃီဧါ ကကန့ၣ်မးနီၤ ဘၣ်ဆၣ်နာ်က့ၤဒီးန့ၣ်ဒီး တုၤမ့ၢ်လၢ အဝဲပှၤသဝီဖိလဲၤထံၣ်ဝဲဒၣ်တနီၤဝံၤဘျီန့ၣ်ဒီး မၤဝ့မၤဝီၤလဲၤကွၢ်ကးဘျီဒီး ပှၤအသ့ၣ်တၢ်ထးခံဖျၢၣ်န့ၣ် တအိၣ်လၢၤ တဲဝဲဒၣ်လီၤမၢ်ကွံာ်သုဘၣ်နီၤ အဃိသတးဒီးန့ၣ်ဒီး တၢ်တခါဒုးတဲဝဲတမ့ၢ်တၢ်လၢၤဘၣ်ခါနီၤ တုၤမ့ၢ်လၢသဝီသးပှၢ်ထံၣ်ဝဲဒၣ်ဒ်န့ၣ်ဘျီဒီး အဝဲတဲဘၣ်ဝဲဒၣ်ပၢၤကီၢ် ဒ်သိးဒီး ကဟဲကွၢ်ထံကွၢ်ဆးဝဲဒၣ်တၢ်န့ၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တုၤမ့ၢ်လၢပှၤမၤတၢ်ကစီၣ်သ့ၣ်ညါဘၣ်ဝဲတၢ်ဂ့ၢ်တၢ်ကျိၤလၢလီၤပျံၤလီၤဖုးတခါအံၤကဲထီၣ်ဘျီန့ၣ်ဒီး လဲၤသံကွၢ်သံဒိးက့ၤဝဲတၢ်ဂ့ၢ်နီၤ လဲၤတုၤဝဲဒၣ်လၢဆဲလၢပှၤ လဲၤမၢလီၤဝဲဒၣ် ပှၤကၠူ ထးခံဖျၢၣ်အံၤန့ၣ်အလီၢ်နီၤ ပှၤဆဲကစၢ်န့ၣ် တဲဝဲဒၣ်ဒ်အံၤနီၤ ပှၤလၢအမၤသံတၢ်တဂၤန့ၣ်ဒီး အတၢ်ဟဲငါသး တဲဝဲ နီၢ်ကီၢ်န့ၣ် ဟဲငါသးလၢလါ November 25 သီ လၢမဟိတနံၣ်လံနီၤ ဟဲမၢလီၤသးဝံၤဘျီန့ၣ်ဒီး တဲဝဲဒၣ်လၢ သ့ၣ်တၢ်ထးခံဖျၢၣ်န့ၣ် သးကဆွံလီၤအဝဲဒၣ် တၢ်တခွဲဘိနီၤ ဒီးတခွဲအပီၢ်အလီသ့ၣ်တဖၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တဲဝဲသးကဒိတၢ်ဂီၤမူ ဒီးသးမၤစ့ၢ်ကီး YouTube တဲဝဲဒၣ်ကကန့ၣ်န့ၣ်. အဃိသတးန့ၣ်ဒီး အဝဲဒၣ်တဲဝဲဒၣ်ကၠူခံဖျၢၣ်န့ၣ်ဒုး လဲၤအထီတတုၤသိးဘၣ် တဲဝဲဒၣ်. အဃိသတးဒီးန့ၣ်ဒီး သးတယာ်တဘၣ်ကံဘၣ်လၢမနုၤဃိလဲၣ် နလီၢ်ခၢးဝဲဒၣ်အပၢ်န့ၣ်ထီထဲလဲၣ်န့ၣ် အဝဲသ့ၣ်ညါဝဲဒၣ် အပုၢ်န့ၣ်ထီထဲလဲၣ်န့ၣ် သ့ၣ်ညါဝဲဒၣ် မၤဝဲဒၣ်ဖဲ ဆွံလီၤဝဲဒၣ်ကြီပူၤကလာ်ခံဂၤန့ၣ်လီၤ. အတၢ်တခါန့ၣ် ပှၤဆဲကစၢ်လၢအတ့ အဝဲဒၣ်သ့ၣ်တၢ်ထးန့ၣ် တဲဝဲသးတကျၢၤတၢ်နီတမံၤဘၣ်. သးတကျၢၤတၢ်နီတမံၤဘၣ် တဲပှၤရၤဟဲမၢလီၤ မၢသးတ့န့ၣ် အတၢ်ပိာ်တၢ်တဲတၢ်ဒိးသၣ်န့ၣ် လီၤဂာ်ဒ်သိးဒီးပှၤယိယိလီၤ. အဃိသတးဒီးန့ၣ်ဒီး သးတဆိကမိၣ်လၢအမ့ၢ်ပှၤကူၣ်ထီၣ်တၢ်အၢတၢ်သီဒ်အံၤဘၣ်. ဘၣ်လၢခံဘျီန့ၣ်ဒီး အဝဲတၢ်မၢသးမၤမ့ၢ်ချံထီၣ်တစဲးဖိ တဲဝဲ မၢမၤချံထီၣ်တစဲးဖိဝံၤဘျီန့ၣ်ဒီး ဖဲလါထီၣ် 6 သီတလါညါအံၤလီၤ. ဝံၤန့ၣ်ဒီးသးတ့နီၣ်ဝံၤဘျီဒီး အဝဲဟဲဟံးက့ၤဝဲဒၣ်ဒီးက့ၤကၠီၤဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်ငါသးခံဖျၢၣ်န့ၣ်ဒီး တကလးခံမၢ ဒီးအကၠူန့ၣ် တ့ဃာ်ဝဲဒၣ်လီၤဂာ်ဒီး လီၤဂာ်ဒီးပှၤကၠူဘၣ်ဆၣ်န့ၣ်လၢ အဝဲဒၣ် အဝဲတကပၤန့ၣ် အမၤဟိထီၣ်ဃာ်ဝဲ မၤဟိထီၣ်ဃာ်ဝဲဘၣ်ဆၣ်နာ်က့ၤဒီး မၤဃာ်ဝဲဒၣ်နထး ဖဲနစံၣ်ထီၣ်ဒီးတကြီဘၣ်ကကန့ၣ်န့ၣ် မၤဟိဃာ်ဝဲဒၣ်ခံကပၤလၢာ် ခံဖျၢၣ်လၢာ် ဝံၤဘျီန့ၣ်ဒီး ကွံာ်လီၤဝဲဒၣ်လၢထံကျါန့ၣ်ဒီး ထံကနုာ်လီၤဝဲဒၣ်လၢအလီၤဟိတကပၤန့ၣ် ချ့ဝဲဒၣ် ကလီၤစံၣ်ဝဲဒၣ်ချ့ချ့အဂီၢ်န့ၣ်လီၤ. တဲဝဲဒၣ်ဒ်န့ၣ် တုၤမ့ၢ်လၢတၢ်ကစီၣ်ကဲထီၣ်သးဘျီန့ၣ် ပှၤတ့ အဝဲဒၣ်ကၠူအဆဲတဂၤ တဲဝဲသးပှၤဖုသံပျီၢ်ဂီၤဘၣ်မၤသးလီၤ တဲဝဲဒၣ် သးတဆိကမိၣ်ဆိကမးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကကဲထီၣ်အသးဒ်အံၤနီတမံၤဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ပှၤလၢအဟဲမၢလီၤတ့တၢ်တဂၤန့ၣ် အ့စ့လီၤ ယိယိဖိလီၤ. တၢ်လီၤတိၢ်တၢ်လီၤဆီလၢကမၤသးဒ်သိးဒီး ကလီကလဲာ်နၤအီၣ်တဘူၣ်ဘၣ်န့ၣ် တအိၣ်နီတစဲးဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဒ်အံၤ တဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် အဟဲသးလၢ အဝဲဒၣ်ပှၤလၢအမၤသံအပၢ်ဒီးအပုၢ်တဂၤအံၤန့ၣ် အမံၤလၢဝဲရူတဂၤအံၤန့ၣ် အဝဲဒၣ်မ့ၢ်ပှၤတဂၤလၢ မၤသးဒ်သိးဒီးအသးအ့န့ထီၣ်အပၢ် လၢအ့ၣ်လိာ်သးဘၣ်ဃးဒီးတၢ်ဂ့ၢ်တၢ်ကျိၤကလုာ်ကလုာ်လီၤ. လၢခံဘျီအပၢ်န့ၣ် block ကွံာ်အဝဲအ line တၢ်လၢယိၤကီၢ်န့ၣ် ပှၤလိာ်ကွဲ line အိၣ်တခါ အဃိသတးဒီးန့ၣ် အပၢ် block ကွံာ်ဝံၤဘျီ အဝဲသးတမုာ်ဘၣ် ဝံၤဘျီန့ၣ်ဒီး လၢခံဘျီန့ၣ် ကူၣ်ထီၣ်ဝဲဒၣ် ကလဲၤမၤသံဝဲဒၣ် အပၢ်ဒီးအဒ့မုၣ်န့ၣ် ဝဲဒၣ်လံၣ်ဝဲဒၣ် အပၢ်ဒီးအဒ့မုၣ်န့ၣ် လၢကလဲၤဟးဂီၤဝဲဒၣ်လၢထံတမၢ လၢတၢ်လၢယအိၣ်တၢ်အလီၢ်အံၤန့ၣ် ဖဲ စးငါအတၢ်ပၢန့ၣ် တဲဝဲဒၣ်သးကဟဲဟးဂီၤ အဝဲဒၣ် နၤလၢထံတမၢတဲဝဲ ဘၣ်ဆၣ်ဒီးလဲၤကွဲအပၢ်လၢတမ့ၢ်ထံတမၢဒီး လဲၤကွဲဝဲဒၣ်အပၢ်လၢအဝဲထံတီတတီၤဝံၤဘျီန့ၣ် လၢခံန့ၣ် ဒ်သိးယတဲန့ၣ် မၤသံကွံာ်ဝဲဒၣ် အပၢ်ဒီးအဒ့မုၣ်န့ၣ်လီၤ. တဲဝဲဒၣ်ဒ်န့ၣ်ဒီးလၢခံန့ၣ် ဘၣ်တၢ်သ့ၣ်ညါက့ၤတခါကဒီး တဲဝဲဒၣ်ဝဲရူတဂၤအံၤန့ၣ် အဝဲဘၣ်ယိၣ်ဝဲဒၣ်လၢအပၢ်န့ၣ် တဟ့ၣ်အီၤ တၢ်ထူးတၢ်တီၤစုလီၢ်ခီၣ်ခိၣ်ဘၣ် အဃိသတးန့ၣ်ဒီး အဝဲကူၣ်ထီၣ်ဝဲဒၣ်လၢကမၤသံဝဲ အပၢ်ဒီးအဒ့မုၣ်န့ၣ်လီၤ. မ့မ့ၢ်လၢအမိၢ်ဃီန့ၣ် သံလၢမူဟိတနံၣ်လံ အမိၢ်န့ၣ်ဆိးက့သံ မ့မ့ၢ်လၢအပၢ်ဃီန့ၣ် တဲဝဲဒၣ်မ့ၢ်ဒူၣ်ဖိထၢဖိတဒူၣ်လၢအတၢ်အိၣ်တၢ်ယၢၤကစီဒီလီၤ တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ဝဲရူန့ၣ် အဝဲဘၣ်ယိၣ်ဝဲဒၣ်လၢအပုၢ်န့ၣ် ကဟံးကွံာ် အဝဲဒၣ်အမိၢ်အပၢ်စုလီၢ်ခီၣ်ခိၣ် အဃိသတးန့ၣ် မၤတဘၣ်လၢၤဘၣ် ဒ်သိးဒီးအဝဲကန့ၢ်ဘၣ်က့ၤဝဲဒၣ်တၢ်စုလီၢ်ခီၣ်ခိၣ်ထဲတဂၤန့ၣ် ကူၣ်သံကွံာ်ဝဲဒၣ် အပၢ်ဒီးအဒ့မုၣ်န့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဒ်ကွဲးဝဲဒၣ်အိၣ်တ့ၢ်တစဲးဒံးဘၣ်ဆၣ်နာ်က့ဒီး မၤသးက့ၤဒ်န့ၣ် အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအလီၤပျံၤလီၤဖုးဒိၣ်မးတခါ တၢ်ဝဲအံၤဒုးပှၤတမၤဘူးလီၤသးကြီကြီဘၣ် နသံးနုာ်လၢကၠူပူၤ နတၢၢ်လီၤလၢထံကျါဒုး ဒ်လဲၣ်ဂ့ၤဒ်လဲၣ်ဒုးသံလီၤတၢ်ပှၤလ့ကဒ့ဒီး အဃိသတးဒီးန့ၣ် မ့ၢ်အခိၣ်နူာ်ခိၣ်ပျ့ၤတခါန့ၣ် လဲၤဟံးန့ၢ်ဝဲဒ်လဲၣ် လဲၤဆိကမိၣ်ထီၣ်ဝဲဒ်လဲၣ် တဲတဘၣ်ဘၣ်. ဘၣ်ဆၣ်နာ်ဒီးလၢခံဘျီန့ၣ် မ့ၢ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢ အလီၤပျံၤလီၤဖုးဒိၣ်မးတခါ လၢပှၤဒူဖိသဝီဖိ ဖဲတၢ်ကပိာ်တၢ်ကပၤဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဖိခွါ လၢတလိၤသူဘၣ်တဂၤ အတၢ်ကူၣ်ထီၣ်ဖးလီၤ အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ်န့ၣ်လီၤ. ဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.